ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးအသီတဘျီတနံၤညါအံၤ လါအ့ဖြ့ၣ် 16 သီ 2025, တၢ်ကစီၣ်ခံဘိတဘိနီၤ, တၢ်ကစီၣ်ခံဘိတဘိ ပကတဲဝဲဒၣ်တၢ်ကစီၣ်လၢ အကဲဝဲဒၣ် trade war အတၢ်ဒုးမ့ၢ်နီၤ. ခဲခဲအံၤန့ၣ် အမဲရကၤထိတရူးတထံၣ် တရူးထိအမဲရကၤတထံၣ် ဂၤထံၣ်ဂၤထံၣ်မ့ၢ်နီၤ, ဒ်သိးလၢပ follow န့ၢ်လိာ်သး တၢ်ကစီၣ်ဒီးပ update လိာ်သးတနံၤညါဒီး ပက update လိာ်သးတစဲးဖိ ပက update တၢ်ဂ့ၢ်မိၢ်ပှၢ်ခံထံၣ်လီၤ. ပကတဲဝဲဒၣ် အမဲရကၤထိဝဲဒၣ်တရူးတထံၣ်ဒီး တရူးထိခိၣ်ခံဝဲဒၣ်အမဲရကၤတထံၣ်မ့ၢ်နီၤ, နၤထိယၤထိခဲခဲအံၤမ့ၢ်နီၤ. ဒီးဖဲဖဲအံၤန့ၣ် အကဲဝဲဒၣ်လၢ စးထီၣ်သးလၢတၢ်ခိတၢ်သွဲအတၢ်ဒုး အမဲရကၤဘၣ်ဝဲဒၣ်လၢတရူး 125%, ဒီးတရူးဘၣ်ဝဲဒၣ်ဒီးအမဲရကၤန့ၣ် 145%, စံးတၢ်န့ၣ်ဒီးတရူးတဲဝဲနၤဒီးယၤဒ်မၤသကိးတၢ်သ့လၢၤဘၣ်, လဲၤအီၣ်ဆါအီၣ်တၢ်သ့ပူၤဃီသ့လၢၤဘၣ်မ့ၢ်နီၤ, စံးဘှီယဲဒုးလိၣ်တဲလၢအဂ့ၢ်လၢၤဘၣ် ဒီး အမျးကယၤတုၤတထဲန့ၣ် မၤတသ့လၢၤဘၣ်. အဃိန့ၣ် မ့ၢ်ထီၣ်လၢဆူမဲာ်ညါတဂ့ၤန့ၣ် တမ့ၢ်လၢအခီပညီတအိၣ်လၢၤဘၣ်. စံးတၢ်န့ၣ်ဒီး ဖဲတနံၤညါအံၤန့ၣ် ကထံၣ်စ့ၢ်ကီးဝဲဒၣ်လၢ Caroline မ့ၢ်နီၤ, အဝဲဒၣ်ဟ့ၣ်ဝဲပှၤကတိၤလီၤတၢ်ဂၤန့ၣ် တဲစ့ၢ်ကီးဝဲဒၣ်လၢတရူးန့ၣ်နီၤ, အကဘၣ်ဟဲ ဖဲလၢတရူးန့ၣ် အကဘၣ်ဟဲက့ၤကတိၤတၢ်ဒီးအမဲရကၤမ့ၢ်နီၤ, ဒ်သိးလၢ က့ၤက့ၤအိးထီၣ်က့ၤစံးဘှီခဲတဲ ဒ်သိးလၢကမၤလီၤတဘၣ်မနုၤဃိလဲၣ် ဒ်သိးပတဲန့ၣ် ထံကီၢ်အဘ့ၣ် 70 ဘျဲၣ် အဝဲဒၣ်ရဲၣ်လီၤအသးလၢကဟဲက့ၤ negotiate ဒီးအဝဲဒၣ် ကီၢ်အမဲရကၤ ဘၣ်ဃးလၢ tariff တၢ်ဒုး trade တၢ်ဒုးသ့ၣ်တဖၣ်န့ၣ်မ့ၢ်နီၤ, သနာ်က့ဒီးတရူးဝဲဒုး no လီၤ. တရူးမးတအဲၣ်ထီၣ်ခါနီတထံၣ်ဘၣ်, တရူးမၤတထံၣ်တထံၣ်, ဖဲန့ၣ်ခီဒီး ပကတဲလဲၣ် အမဲရကၤဒီးတဲဝဲဒၣ်လၢ ခဲခဲန့ၣ် တရူးန့ၣ် ဘၣ်သးဟဲတဲဒၣ်ဒီး အမဲရကၤကဲလၢၤဘၣ်လံမ့ၢ်နီၤ, အခံဟူးလံ, အန့ၣ်ခီဒီးတရူးမးတအဲၣ်ထီၣ်ခါတအဲၣ်ထီၣ်ခံနီတစဲး တရူးမးတစ့ၢ်မုၢ်စါဘၣ်နီၤ, သနာ်က့အမဲရကၤ keep say like တဲဆဲးတဲဝဲဒၣ်လၢ တရူးကဘၣ်ဟဲက့ၤတဲလီၤဝဲဒၣ် တရူးန့ၣ်တယံာ်ဘၣ်လၢဟဲလီၤ, ဒီးခိးခိးဖိတရူးတပၢၢ်ထီၣ်ဘၣ်ဒီး မၤလဲၤမၤက့ၤတနံၤညါဒီး ပနၢ်ဟူဒီးလၢတၢ်ကစီၣ်ပၢၢ်ထီၣ်ဝဲဒၣ်လၢ ယကတဲဆိဝဲဒၣ်လၢတရူးမ့ၢ်နီၤ ခီဖျိနၤမၤတထံၣ်ယၤမၤတထံၣ်အဖီခိၣ်န့ၣ်ဟီဒုဒီး တနံၤညါဒီး ပနၢ်ဟူဝဲဒၣ်လၢ အဝဲဒၣ် Hong Kong နီၤ, Hong Kong န့ၣ် ပတုာ်ဝဲဒၣ် ဘၣ်ဃးလၢ post office မ့ၢ်နီၤ, post office တၢ်ဆှၢဝဲဒၣ် တၢ်ဘူၣ်တၢ်စၢၤသ့ၣ်တဖၣ်န့ၣ် ကစးထီၣ်ဝဲဒၣ်လၢ April သီ 28 ကအုန့ၣ် ကပတုာ် တၢ်ဖိတၢ်လံၤလၢပှၤမ့ၢ်ဆှၢဝဲဒၣ်ဆူအမဲရကၤန့ၣ် အဝဲသ့ၣ်တဆှၢလၢၤဘၣ်, အ post office မ့ၢ်နီၤ, တမ့ၢ်လၢ DHL တမ့ၢ်လၢအဝဲဒၣ် Federal သ့ၣ်တဖၣ် ပတဲလၢအဝဲဒၣ် Hong Kong post office န့ၣ်, တၢ်မ့ၢ်သးမ့မ့ၢ်လၢ Liberal မနုၤမတၤဒီးကစဲးဆှၢဝဲဒၣ်ဒံး, မ့ၢ်ဘၣ်ဃးလၢတၢ်ဘိၣ်ဒ်သိးလၢ package ဒ်သိးလၢတဖၣ်တဖၣ်ဖးဒိၣ်ဖးဒိၣ်ကဲန့ၣ်န့ၣ် တဆှၢဝဲလၢၤဘၣ်, ဒီးခဲခဲလၢအဝဲတၢ် ကဘၣ်ဆှၢအီၤသ့ၣ်တဖၣ်န့ၣ် အိၣ်ကတးထီသးဒီး ပှၤကဘၣ်လဲၤဟ့ၣ်က့ၤပှၤတၢ်ဘိၣ်, ဘၣ်ဒီးအဝဲသ့ၣ်န့ၣ် ကလဲၤကဖ့ဝဲဒၣ်မ့ၢ်နီၤ, ကဟ့ၣ်က့ၤဝဲဒၣ်တၢ်ဘူးတၢ်လဲလၢတၢ်ဆၢကတီၢ်လၢာ်သ့ၣ်တဖၣ်န့ၣ် ပတီၢ်ထဲန့ၣ်ညါနီၤ, ဒီးမ့မ့ၢ်လၢတရူးန့ၣ်မၤဝဲဒၣ်ကလဲၣ် တၢခံသၢန့ၣ်တရူးန့ၣ် ကၠီညါလီၤဝဲဒၣ်လၢအကီၢ်န့ၣ်နီၤ ကယဲၢ်မ့ၢ်ဝဲဒၣ် company ဘၣ်ဃးလၢကဘီယူၤ company နီၤ ပတဲဝဲဒၣ်လၢ Boeing နီၤ Boeing န့ၣ် အကဲဝဲဒၣ်အမဲရကၤ တ့ဝဲဒၣ်မ့ၢ်နီၤ အဝဲဒၣ်ကဘီယူၤ passenger သ့ၣ်လၢကိးဝဲဒၣ် ခဲခဲအံၤလၢတရူးသူဝဲဒၣ် Eastern Airlines, Southern Airlines, Air China အဝဲတၢ်သ့ၣ်တဖၣ်န့ၣ်န့ၣ် ပကတဲလဲၣ် ပှ့ၤဝဲဒၣ်လၢအမဲရကၤအိၣ်မ့ၢ်နီၤ အပူၤကွံာ်ဟီဒ်န့ၣ် တရူးဟီဒီးဒွးဝဲဒၣ်လၢမၤသကိးဝဲဒၣ်စံးဘှီယ့ လဲၤအီၣ်ဆါအီၣ် မၤလဲၣ်မၤကၤသကိးဒီးအမဲရကၤဒီး အဝဲလဲၤအါပ့ၤဝဲဒၣ်အမဲရကၤကဘီယူၤ Boeing မ့ၢ်နီၤ Boeing အပှ့ၤဝဲဒၣ်လၢအအိၣ်န့ၣ်လီၤ. ဒီးအဝဲတပှ့ၤဝဲဒၣ် Airbus ဘၣ် မ့မ့ၢ်လၢ Airbus ဒီးအကဲဝဲဒၣ်လၢ Europe ကဘီယူၤမ့ၢ်နီၤ. ဒီးဖဲဖဲန့ၣ်အဝဲ နာ်က့သမူသကိးသ့ၣ် တၢ်လၢကဘီယူၤ Boeing န့ၣ် လၢညါန့ၣ် အမံၤဟးဂီၤတပျၢ်မ့ၢ်နီၤ. အမံၤဟးဂီၤတပျၢ် ဘၣ်မနုၤဃိလဲၣ် ဘၣ်ဃးလၢ accident မ့ၢ်ဂ့ၤ အလီၤတဲာ်မ့ၢ်ဂ့ၤ အလီၤမၢ်မ့ၢ်ဂ့ၤ အအူအီၣ်မ့ၢ်ဂ့ၤန့ၣ် အါတက့ၢ်ကဘီယူၤလၢအမဲရကၤ Boeing တ့ဝဲဒၣ်မ့ၢ်နီၤ. Airbus န့ၣ် အအိၣ်ဒၣ်ဟီ ဘၣ်ဆၣ်န့ၣ် အစှၤဂၤန့ၣ်ဒံးဝဲဒၣ် Boeing ဒံး Boeing န့ၣ် အဝဲမံၤဟးဂီၤတပျၢ်ညါ အဝဲဒၣ် company ဘူးကလီၤပှီၤဟီ ဘၣ်ဆၣ်သနာ်က့ဒီး အဝဲဒၣ် စးထီၣ်ဝဲဒၣ်ဖဲတရူးန့ၣ် က့ၤပှ့ၤကဒါဝဲဒၣ် order လီၤဝဲဒၣ်ဒီး ဘ့ၣ်လၢကယၤကယၤ လဲၤပှ့ၤစၢၤဝဲဒၣ် Boeing မ့ၢ်နီၤ ဒ်သိးပတဲန့ၣ် အတၢ်တရူးအီၤဒီးဝဲဒၣ်လၢ အဝဲဒၣ်မၤသကိးစံးဘှီယ့ အါပ့ၤသကိးလိာ်သးဒီး လဲၤပှ့ၤစၢၤဝဲဒၣ် Boeing company ဟဲက့ၤမူထီၣ်ဒါက့ၤလီၤ ဖဲန့ၣ် ပှၤအါဂၤစ့ၣ်မုာ်စၢ်ဒီး ပှၤထံကီၢ်အါန့ၣ်က့န့ၣ် လဲၤ order လီၤကဒီးဝဲဒၣ် Boeing လၢ အဝဲဒၣ်တ့ထီၣ်ဝဲဒၣ်ကဘီယူၤသ့ၣ်တဖၣ်န့ၣ်မ့ၢ်နီၤ. Boeing န့ၣ် လၢအပူၤကွံာ်န့ၣ် အမံၤလီၤတဘျီ အမံၤဟးဂီၤဖးဒိၣ်ညါ ပှၤတပှ့ၤတၢ်လၢၤဘၣ်နီၤ accident အါ ပှၤလီၤတဲာ်အါ ဟါမၢ်အါ မနုၤမတၤဖီခိၣ်န့ၣ် ပှၤလဲၤပှ့ၤအါဝဲဒၣ်လၢ Airbus လၢ Europe တ့ဝဲဒၣ်မ့ၢ်နီၤ. သနာ်က့ခဲကဲဒီး ခီဖျိသးလၢတရူးန့ၣ် က့ၤပှ့ၤဝဲဒၣ် အဝဲဒၣ် Boeing ကဘီယူၤသ့ၣ်တဖၣ်န့ၣ် အါတလၢဘျီဒုဒီး ပှၤစ့ၣ်မုာ်စၢ်ပှၤက့ၤပှ့ၤဒၣ်ဖီခိၣ်န့ၣ်နီၤ. ခီဖျိသးလၢခဲအံၤစံးဘှီယ့တၢ်ဒုး တၢ်ခိတၢ်သွဲတၢ်ဒုးဖီခိၣ်န့ၣ် တနံၤညါအံၤ အဝဲဒၣ် စံးဆံဖံး ကၠီညါလီၤဝဲဒၣ်လၢအကီၢ်ပူၤ အဝဲဒၣ် company Air China, Air China, Southern Airlines အဝဲဒၣ် Eastern Airlines သ့ၣ်တဖၣ်န့ၣ်န့ၣ် ဘၣ်ပတုာ်ပှ့ၤက့ၤဝဲဒၣ် ကဘီယူၤ Boeing လၢအမဲရကၤတၢ်န့ၣ်လီၤ. ဒီးပှၤလၢ order ပာ်ဃာ်ဝဲသ့ၣ်တဖၣ်န့ၣ် ကဘၣ် cancel ဝဲဒၣ်န့ၣ်လီၤ တဘၣ်ပှ့ၤလၢၤဘၣ်. နီၣ်ဂံၢ်တၢန့ၣ် ကဘၣ်ပတုာ်ပှ့ၤဝဲဒၣ်တဘၣ်စဲးပှ့ၤလၢၤဘၣ်, နီၣ်ဂံၢ်ခံန့ၣ် ပှ့ၤလံတကျးန့ၣ်န့ၣ် တလိၣ်ပှ့ၤလၢၤဘၣ်, cancel ကွံာ် လၢ order ကျါမ့ၢ်နီၤ ဒ်သိးပတဲန့ၣ် တၢ်နဘၣ်အိၣ်ခိးလၢနံၣ်နံၣ်ညါမ့ၢ်နီၤ နကဘီယူၤတဘ့ၣ်တဘ့ၣ်န့ၣ် passenger ကဘီယူၤတရၢန့ၣ် ဒီးအဝဲ တဘၣ်ပှ့ၤလၢၤဘၣ် ဒီး နီၣ်ဂံၢ်သၢတရူးန့ၣ် အဝဲဒၣ်တပှ့ၤလၢၤဝဲဒၣ်အက့အခီဘၣ်န့ၣ်လီၤ. တပှ့ၤက့အခီမၤကလဲၣ် နကဘီယူၤခဲကဲအံၤ အယူၤ အဝဲဒၣ် Air China, Southern Airline, Eastern Airline တရၢန့ၣ်ဒၣ်ယူၤပာ်စၢၤဖဲန့ၣ် အဘ့ၣ်လၢကယၤကယၤဒီး အခီၣ်ရံးလိၣ်တပၤ နတပှ့ၤလၢၤ နတလၢပှ့ၤပျီၢ် အက့အခီ အဒံဆ့ ဟူးထီၣ်တပၤ အမူလံၤဟူးထီၣ်တဖျၢၣ် နကလိၣ်ဘၣ်တၢ်ကရံၣ်ယၤ အက့အခီ spare သ့ၣ်တဖၣ်န့ၣ်ဒၣ် နကဘၣ်စဲးပှ့ၤဝဲ နတပှ့ၤနကဘီယူၤတရၢန့ၣ် စံၣ်ဘူၣ်ဝဲလဲၣ်. အဃိန့ၣ် ပှၤလၢကဒိးဝဲဒၣ်ကဘီယူၤဘိအ့ၣ်တရၢန့ၣ်ဒုး ဘၣ်ပလီၢ်သးကဲး ခဲအံၤတရူးတပှ့ၤဘၣ်ဒီး ခဲကအတၢ် ဝၤယၤကၠိ အဝဲဒၣ်အမူလံၤမ့ၢ်ထီၣ်တဲာ်ကလဲၤဘံထီၣ်လၢဝၤယၤကၠိတမ့ၢ်တၢ်ဂ့ၤဘၣ်. အဃိသတးန့ၣ်ဒီး အဝဲတရူးအဲၣ်ဒိးမၤကၣ်က့ၤဝဲဒၣ်အမဲရကၤဒ်န့ၣ်တခါ မ့ၢ်တဲလၢဘၣ်ဒိဒီးဘၣ်ဒိ, မ့ၢ်တဲဘၣ်ဒိဒီးဘၣ်ဒိခံပၤလၢ်လီၤ. တဘၣ်ဒိဒ်အမဲရကၤဘၣ် တဘၣ်ဒိတရူးဘၣ်မ့ၢ်နီၤ. ဒီးဂိၤမုၢ်ဂိၤမုၢ်နံၤလၢမၤလဲၢ်မၤကၤတီလဲၢ်အီၣ်ပှၤကညီကဘီယူၤ ကစၢ်တရၢနာ်က့ဒီး ဘၣ်ဒိစ့ၢ်ကီးဝဲဒၣ်န့ၣ်လီၤနီၤ. တၢ်ခံသၢသတူၢ်ကလာ်ဘၣ်ပတုာ်ဝဲဒၣ်န့ၣ်လီၤ. ဒီး ဒ်သိးပတဲန့ၣ် ပတုာ်အနးနး တပတုာ်အနးနး အဝဲဒၣ်အဲၣ်ဒိးမၤဆၢဝဲဒၣ်အမဲရကၤမ့ၢ်နီၤ. အဝဲန့ၣ်တခါ အဃိသတးန့ၣ်ဒီး ကကွၢ်ဆူမဲာ်ညါကမၤဒီးကလဲၣ်. ဒီးဖဲဖဲန့ၣ်အဝဲ Donald Trump သးပှၢ်တၢ်ယဲနီၤ Donald Trump တဲဝဲ တရူး နကဘၣ်ဟဲတဲတၢ်ဒီးယၤဒီး နကဘၣ်ဟဲ negotiate ဒီးယၤဒီး နတဟဲတဲတၢ်နီတမံၤမံၤ နမၤထီၣ်ယၤက့ဟီမ့ၢ်ဧါ. အဃိသတးန့ၣ်ဒီး ဖဲဖဲန့ၣ် အဝဲဒၣ် company လၢ ပတဲဝဲဒၣ်လၢ Boeing မ့ၢ်နီၤ Boeing န့ၣ် အဝဲ တ့ဝဲဒၣ်ကဘီယူၤန့ၣ် သတူၢ်ကလာ် cancel က့ဒီး တၢ်ကိၢ်ထီးတၢ်ဟီ က့ဒီးကဆူက့လီၤ. နာ်က့ဒီး company လၢအမၢလီၤဃာ်ဝဲဒၣ် ကဘီယူၤတပှ့ၤလၢၤဘၣ်န့ၣ် ကဆူစ့ၢ်ကီးလီၤ. သနာ်က့ဒီး Boeing တဲဝဲဒၣ်လၢ ခဲခဲန့ၣ်တရူးန့ၣ် အဝဲနီၢ်ကီၢ်န့ၣ် 2025 န့ၣ် အဝဲကဘီယူၤ ပှၤကဘၣ်ဆှၢန့ၢ်အီၤန့ၣ် 45 ဘ့ၣ်မ့ၢ်နီၤ. ကဘီယူၤ passenger တီတီလီၤပဒိးတရၢန့ၣ်မ့ၢ်နီၤ 45 ဘ့ၣ်. ခဲခဲန့ၣ်လၢအဝဲပကတဲအံၤလဲၣ် တရူးန့ၣ် အ order ပာ်ဃာ်ဝဲဒၣ် Boeing ကဘီယူၤန့ၣ် ကဘၣ်ဟဲဝဲဒၣ်သၢဝီ, တၢတဝီန့ၣ် ကဘၣ်ဟဲဝဲဒၣ် 45 ဘ့ၣ်နီၤ, ခံဝီတဝီန့ၣ် ကဘၣ်ဟဲဝဲဒၣ်53 ဘ့ၣ်, သၢဝီတဝီန့ၣ် ကဘၣ်ဟဲဝဲဒၣ်84 ဘ့ၣ်, ဘ့ၣ်တကယၤဘျဲၣ်ညါနီၤ. အဃိသတးလၢကဘၣ်န့ၢ်ဘၣ်ဘၣ်ဆၣ်သနာ်က့န့ၣ် ပတုာ်သးလံ အဝဲဒၣ် ပကတဲ stop လၢကၠီလံမ့ၢ်နီၤ. ဒီးအဝဲန့ၣ်န့ၣ် Boeing တဲဝဲဒၣ်ကလဲၣ်နီၤ တဘၣ်နီတမံၤဘၣ် တဟံးဘၣ်ဆိ, ဘၣ်တဲဆူၣ်သး တဟံးဘၣ်ဆိ, တဲဝဲဒၣ်ခဲခဲအံၤန့ၣ် တဲဝဲဒၣ်လၢ ထံဂုၤကီၢ်ဂၤလၢအဝဲကပှ့ၤဝဲဒၣ်ပကဘီယူၤန့ၣ် အိၣ်ရဲၣ်လီၤပာ်သးအဘ့ၣ်4000 5000 ညါ လၢပတ့နီၣ်တချုးအခံဘၣ်လၢပကဘၣ်ဆှၢမ့ၢ်နီၤ, ပကဘၣ်ဆှၢနီၣ်န့ၣ် အဘ့ၣ်ညါလၢ ဒီဒူၣ်ဒီထၢညါမ့ၢ်နီၤ. အဃိန့ၣ်န့ၣ်ဒီး အိၣ်ဒံး စံးဒၣ်န့ၣ်ဒီး customer အိၣ်ဒံးမ့ၢ်နီၤ. သနာ်က့ဒီးလၢတရူးဟီဒီး မၤဝဲဒၣ်ဒ်ခံဒ်အဖီခိၣ်ဒီးမ့ၢ် ဒ်သိးပတဲန့ၣ်နီၤ အကဲဝဲဒၣ်မၤစၢ်ကွၢ် အဝဲဒၣ် ဒ်သိးပတဲန့ၣ် နထိတထံၣ် ယၤထိတထံၣ် ဘၣ်ဒိဒီးကဘၣ်ဒိနီၤ မၤဆၢဒီးဘၣ်ဒိ မၤဆၢဒီးဘၣ်ဒိလီၤ Donald Trump တၢ်ဖံးတၢ်မၤခဲအံၤ အဖီခိၣ်န့ၣ်ဒီး တရူးအီၤဒီး တအဲၣ်ဒိးဟ့ၣ်စုယဲဘၣ်အဖီခိၣ်န့ၣ် အဝဲမၤကၣ်ဒီးဝဲကဲန့ၣ်တခါမ့ၢ်နီၤ. ဒီးမၤကၣ်ဝဲဒၣ်ဒ်န့ၣ်ဒီး Boeing နာ်က့န့ၣ် တဲဝဲဒၣ်လၢတလိၣ်ဘၣ်နီၤ အဝဲပှၤပှ့ၤအိၣ်ဒီဒူၣ် တရူးပှ့ၤဘၣ်ဆိ လၢ order ပာ်ဃာ်တကျးနာ်က့ ဘၣ်မနုၤဃိလဲၣ် တၢ်လၢကဘီယူၤန့ၣ် ကီၢ်တဘ့ၣ်တဘ့ၣ်န့ၣ် အဝဲ order ဝဲဒၣ်ကဘီယူၤန့ၣ် နဘၣ်တ့န့ၢ်အခံဆ့ၣ်နီၤ ပှဲၤလဲၣ်မၤလဲၣ် ပှဲၤဂ့ၢ်လဲၣ် မနုၤတဒ်သိးဘၣ် ကီၢ်တဘ့ၣ်တဘ့ၣ်န့ၣ် အဝဲလီၢ်ကီတၢ်တဒ်သိးဘၣ် အကစၢ်ဘၣ် custom ဝဲဒၣ်မ့ၢ်နီၤ design ဝဲဒၣ် အကဲနကမၤဝဲဒၣ် business class ပှဲၤဖျၢၣ်လဲၣ်နီၤ အဝဲဒၣ် economy ပှဲၤဖျၢၣ်လဲၣ် premium ပှဲၤဖျၢၣ်လဲၣ် တၢ်လီၢ်အိၣ်လၢဖျၢၣ် depend on လၢပှၤ ကီၢ်တဘ့ၣ်တဘ့ၣ် order ဝဲဒၣ် စံးဒၣ်န့ၣ်ဒီး ဖဲလၢအဝဲသ့ၣ်မ့ၢ်တ့ဘၣ်ဝဲဒၣ်လံဒီးတဆှၢဘၣ်ဒီးဘၣ်တရၢဒီးကဘၣ်ဆါန့ၢ်ဝဲဒၣ်ကီၢ်လၢအဂၤန့ၣ် ဒီး နာ်က့သမူသကိးသ့ၣ်အဝဲ ပှၤလၢအဒိးဘၣ်ကဘီယူၤကျါန့ၣ် ဒုးနကသ့ၣ်ညါလီၤ အဝဲ ပှၤတနီၤဒုးပာ်သူၣ်ပာ်သးသ့ၣ်ညါဘၣ် နမ့ၢ်ဒိးဘၣ်ဝဲဒၣ်ကဘီယူၤလၢ Boeing တ့ဝဲဒၣ်န့ၣ်မ့ၢ်နီၤ ဒီးအဝဲဒၣ် Airbus တ့ဝဲဒၣ်န့ၣ် အလီၤဆီယံၤ နဒိးဝဲဒၣ်လၢ Airbus အကဘီယူၤန့ၣ် နလၢ Europe သ့ၣ်တဖၣ်တ့ဝဲဒၣ်န့ၣ် အလီၤဆီ နတူၢ်ဘၣ်လၢအဝဲ comfortable နတူၢ်ဘၣ်လၢအ safe ဒိၣ် အကလုၢ်တၢ်သီၣ်ဒိၣ်မ့ၢ်ဂ့ၤနီၤ လၢအကၠီၣ်ထီၣ်အယူၤလီၤမ့ၢ်ဂ့ၤန့ၣ် အ smooth သ့ၣ်န့ၣ်သ့ၣ်အလီၤဆီ ဘၣ်ဝဲတၢ်လၢတရူးဟီဒုဒီး တရူးဟီဒုဒီး အဝဲအါပ့ဝဲဒၣ်ကဘီယူၤလၢ ပှ့ၤစၢၤဝဲဒၣ်အမဲရကၤ Boeing အတၢ်န့ၣ်ဟီဒုဒီး ဒ်သိးပတဲန့ၣ်ခီဖျိသးလၢမၤသကိးစံးဘှါယ့ လဲၣ်ဆါသကိးသးဒီးအါပ့လီၤသးလီၤ အါပ့လီၤသးလီၤ အဃိန့ၣ် ပှၤလၢအဒိးဘၣ်တရူးကဘီယူၤန့ၣ် ကသ့ၣ်ညါလီၤ တရူးကဘီယူၤဒု အဝဲအညၣ်ဖးဒိၣ်ညါ ဘၣ်မနုၤဃိတၢ်အလဲၤပှ့ၤဝဲဒၣ်လၢ Boeing ကဘီယူၤန့ၣ် ဒီး Boeing ကဘီယူၤဟီဒုန့ၣ် ပတသ့ၣ်ညါဘၣ်လၢမ့ၢ်အဝဲ တရူးဟီဒုန့ၣ် order ဝဲဒၣ်လၢတ့န့ၢ်ယၤလၢအပီစါဟီဒီး ပတသ့ၣ်ညါစ့ၢ်ကီးဘၣ်နီၤ လၢမၤသးအခံဆ့ၣ်နီၤမ့ၢ်ဂ့ၤ တၢ်မနုၤတၢ်မတၤအလီၤဆီဖးဒိၣ်ညါ ဒီးအဝဲ ဘၣ်မနုၤဃိလဲၣ် တၢ်နမ့ၢ်ဒ်သိးနပှ့ၤကါန့ၣ်မ့ၢ်ဧါ နပှ့ၤကါန့ၣ် နလဲၤပှ့ၤလၢအပှ့ၤဘၣ်န့ၣ် ဒိးလီၤဆီ နပှ့ၤလၢအပှ့ၤဒိၣ်ဒီး အဝဲအဂၢၢ်သ့ၣ်မတၤသ့ၣ်ဒီးလီၤဆီအသီၣ်သ့ၣ်မတၤသ့ၣ် အကဲန့ၣ်အသိးလီၤမ့ၢ်နီၤ အဝဲန့ၣ်လၢပတဲဘၣ်န့ၣ်လိာ်သး ဒီးဖဲဖဲန့ၣ် အဝဲအမဲရကၤမၤကၣ်အံၤကလဲၣ် တနံၤညါအံၤစ့ၢ်ကီးနီၤ အဝဲဒၣ် မုၢ်ဝါထီၣ်တၢန့ၣ် အဝဲ လၢဟံၣ်ဝါန့ၣ် တၢ်ကလုၢ်ဟဲလီၤဝဲဒၣ်လၢ ယကသုးန့ၣ် အဝဲအံၤ ပကိးဝဲဒၣ်လၢ Navinda နီၤ တၢ်လၢ Navinda company န့ၣ် အကဲဝဲဒၣ်အမဲရကၤ company တဖျၢၣ်လၢအဝဲသ့ၣ်တ့ထီၣ်ဝဲဒၣ် microchip အဒိၣ်ကတၢၢ်လီၤ အမံၤဒိၣ်ကတၢၢ်လီၤလၢကီၢ်အမဲရကၤပူၤမ့ၢ်နီၤ Donald Trump ဟ့ၣ်လီၤတၢ်ကလုၢ်လၢ နဘၣ်ပတုာ်ဆှၢဝဲဒၣ် H2O chip လၢတရူးန့ၣ်လီၤ. ဒီးပကတဲလိာ်သးက့ ဘၣ်မနုၤအဃိလၢပဘၣ်တဲဝဲဒၣ် H2O chip လဲၣ် လၢညါလၢပျၢၤ technology တအိၣ်ဒံးဘၣ်ဆၢကတီၢ်န့ၣ် ပှၤတသ့ၣ်ညါ chip ဘၣ် မူတကိးသ့ၣ်နီၤ ဘၣ်မနုၤတၢ်ဆၢကတီၢ် မုၢ်မဆါတနံၤညါ ဟီၣ်ခိၣ်န့ၣ် အဝဲလဲၤထီၣ်လဲၤထီၣ်အဆီတလဲသးနီၤ အပထီၣ်ထီထီၣ် ပထီၣ်ထီထီၣ် တ generation တ generation တဆီတလဲကွ့ၢ်ကွ့ၢ်လီၤ. အဖီခိၣ်န့ၣ်ဒီးအဝဲ တၢ်လၢအဝဲဒၣ် Navinda အ company တ့ထီၣ်ဝဲဒၣ် H2O အ microchip န့ၣ် အဆှၢန့ၢ်ဝဲဒၣ်တရူးမ့ၢ်နီၤ အဆှၢဝဲဒၣ်တရူး ဒီးခဲခဲန့ၣ် အမဲရကၤ ကီၢ်ခိၣ် Donald Trump တဲတလိၣ်ဆှၢန့ၢ်တရူးဘၣ် ဒီးတဲနမၤတထံၣ်ယမၤတထံၣ် မၤကၢ်လိာ်သးဂၤထံၣ်ဂၤထံၣ်အဖီခိၣ်န့ၣ်ဒီး အဝဲ တဲတရူးဘၣ်နၤဘၣ်နၤ ဘၣ်မနုၤတရူးန့ၣ် ခဲခဲဘၣ်ဃးလၢ microchip န့ၣ် အဝဲလဲၤဝဲတန့ၢ်တပီၢ်န့ၢ်ဒံးဘၣ် အလဲၤဝဲတပီၢ်န့ၢ်ဒံးဘၣ်မ့ၢ်နီၤ အဝဲလူၤဝဲဒၣ်အမဲရကၤခံတချုးဘၣ် အလူၤ Taiwan ခံတချုးဘၣ် ဒီးပကတဲလဲၣ် စးထီၣ်ဝဲဒၣ်ဖဲ1960န့ၣ်လီၤ တၢ်ထံၣ်န့ၢ်ဝဲဒၣ် microchip ဘၣ်ဃးဝဲဒၣ်လၢတၢ်စးထီၣ်ဝဲဒၣ် technology တစဲးတမှဲး တမူတကိးနီၤ စးထီၣ်ဝဲဒၣ်လၢ technology တစဲးတမှဲး မ့ၢ် phone phone ဆီလီၤလၢဟံၣ်တရၢန့ၣ်နီၤ phone လၢပျၢၤတရၢန့ၣ်န့ၣ် စးထီၣ်သးတခါတခါမ့ၢ်နီၤ လၢညါဟီဒုဒီး ဒ်သိးပတဲတမ့ၢ်ကၠိခဲခဲဘၣ်ဖီခိၣ်န့ၣ်ဒီး အမဲရကၤစးထီၣ်သ့ၣ်ညါနၢ်ပၢၢ်ဝဲဒၣ်ဘၣ်ဃးလၢ 1960န့ၣ်ဖဲန့ၣ်လီၤ အမဲရကၤစးထီၣ်ဆိကတၢၢ်ဘၣ်ဃးလၢ microchip အတၢ်ဂ့ၢ်န့ၣ် ဒီးအဝဲဒုးအိၣ်ဒၣ်ဒီး company ဒီးတ့ထီၣ်ဝဲဒၣ်ကစၢ်တၢ် ဖဲလၢအတ့ဝဲသီသီခါန့ၣ် တဆါန့ၢ်ဝဲဒၣ်ပှၤထံကီၢ်ဂၤဘၣ် အဝဲအံၤတၢ်ကူၣ်ဘၣ်ကူၣ်သ့ technology လၢအမဲရကၤန့ၢ်ဝဲဒၣ်ဆိကတၢၢ် စးထီၣ်ဝဲဒၣ်ဆိကတၢၢ်အဃိန့ၣ် ကဘၣ်မၤဝဲဒၣ်လၢကစၢ်ဂီၢ်ဆိကတၢၢ် ဒီးအဝဲတဆါဝဲဒၣ်ဆူပှၤထံကီၢ်ဘၣ် ထံၣ်န့ၢ်ဝဲဒၣ်ဆါန့ၢ်ဝဲဒၣ်အကစၢ်ကီၢ်ပူၤ company အဝဲအ defense အသုး အကစၢ်ဒၣ်ဝဲထံလီၢ်ကီၢ်ပူၤန့ၣ်ဒီး မၤလဲၤထီၣ်လဲၤထီဆူ develop ဆူအကစၢ်သး ဘၣ်မနုၤလၢမုၢ်မဆါတနံၤညါအံၤန့ၣ် သမူသကိးသ့ၣ်ဘၣ်ဃးလၢ microchip any kind of microchip လၢထံကီၢ်တဘ့ၣ်တဘ့ၣ်ဒီးတ့ထီၣ်ဝဲဒၣ်န့ၣ် ဘၣ်တၢ်သူအီၤလၢ technology device လၢမ့ၢ် phone ဧါ မ့ၢ် တၢ်တခါတခါမ့ၢ်ထဲ computer ဧါ မ့ၢ် drive ဧါ မ့ၢ် တၢ်ခဲလၢာ်ခဲဆ့နီၤ ဘၣ်ဃးလၢ radar ဟီ microchip ထးက့ခဲန့ၣ်မ့ၢ်နီၤ ဒ်သိးပတဲန့ၣ် အဝဲကအိၣ်ဒီးအဆံးအိၣ် ကအိၣ်ဒီးအလဲၢ်အိၣ်နီၤ အဖီခိၣ်န့ၣ်ဒီး မုၢ်မဆါတနံၤညါအံၤ တၢ်သ့ၣ်တဖၣ်န့ၣ် မ့ၢ်တအိၣ်လၢၤဘၣ်န့ၣ် microchip မ့ၢ်တအိၣ်ဘၣ်န့ၣ်န့ၣ် ပှၤအိၣ်မူတသ့လၢၤဘၣ် မ့ၢ်လၢပှၤအိၣ်မူဒၣ်မုၢ်မဆါတနံၤညါအံၤ တူၢ်လဲလဲခွဲးလဲလဲ technology မၤဘီၣ်မၤညီတၢ်လဲလဲလီၤနီၤ microwave အတူၢ်ယဲ တၢ်ခဲလၢာ်ခဲဆ့ဖီခိၣ်န့ၣ် နကလိၣ်ဘၣ်ဝဲဒၣ် microchip ဒီးတုၤလၢ AI မုၢ်မဆါတနံၤညါအံၤန့ၣ် microchip မ့ၢ်တအိၣ်လၢၤဘၣ်န့ၣ် က့ၤအိၣ်မူဒ်သိးလၢ old school န့ၣ်န့ၣ် တၢ်ကိးဘၣ်ပှၤညီကိးဂၤဒဲးလီၤ ဆၢကတီၢ်လဲၤဖးယံာ်လံ ဒီး1960 အမဲရကၤစးထီၣ်တ့ဒီး 1970 ဘၣ်ဃးဒၣ်လၢဟီၣ်ခိၣ်ဒီဖျၢၣ် global economic အိၣ်ပၢဖးလဲၢ်ကၠံဒီး ဖဲန့ၣ် အမဲရကၤစးထီၣ်ထုးထီၣ်ဆါဝဲဒၣ် အ microchip သ့ၣ်တဖၣ်န့ၣ် ဆူထံကီၢ်ဖဲ1970 ဖဲန့ၣ်ဆၢကတီၢ်န့ၣ် တရူးကျၢၢ်တၢ်နီတမံၤဘၣ်, တရူးန့ၣ်ကဲဝဲဒၣ် consumer လီၤ. တရူးပှ့ၤလီၤ, စးထီၣ်ပှ့ၤစၢၤဝဲဒၣ်အမဲရကၤတၢ်, ဒီးမၤလိသးကယီကယီ, တရူးကျၢၢ်ဘၣ်ဖဲန့ၣ်ခါ, ဒီးအဝဲပှ့ၤပှ့ၤပှ့ၤလီၤဒီးက့ၤတ့မနုၤက့ၤတ့မနုၤလီၤ, လၢခံလီၤအမဲရကၤကွၢ်တၢ်တပ့ၢ်အီၤ ပှၤတၢ်ကလဲၤလၢယမဲာ်ညါ, ဘၣ်စးထီၣ်ဝဲဒၣ်လၢတရူးပှ့ၤလီၤ သ့ၣ်ညါဘၣ်ဝဲအ့ တၢ်တခါအဘျုးအိၣ်မး, တၢ်တခါအရ့ဒိၣ်မး, တၢ်တခါအဝဲအါ ပကစၢ်တၢ်ကဘၣ်အိၣ်မးနီၤ, ဆူမဲာ်ညါပကမၤဝဲဒၣ် ပကပြၢဝဲဒၣ်ဒီးပှၤထံကီၢ်ဘၣ်ဃးလၢ technology device any kind of device စးထီၣ်လၢ computer အမ့ၢ် phone အမ့ၢ်ဒၣ်မတၤခဲလၢာ်ခဲဆ့မးနီၤ, earphone earphone တၢ်ခဲလၢာ် any kind of electronic device န့ၣ် နကလိၣ်ဘၣ် microchip ဖဲန့ၣ် တရူးအစးထီၣ်သ့ၣ်ညါဝဲဒၣ်ဘျီဒ်န့ၣ် အစးထီၣ်တ့ဝဲဒၣ်ကစၢ်တၢ်မးနီၤ, အစးထီၣ်တ့ကစၢ်တၢ်နာ်က့န့ၣ် တန့ၢ်ဘၣ်, အဝဲ အတၢ် quality တထီၣ်ဘးဘၣ်မးနီၤ, အဝဲန့ၣ်လၢပတဲဘၣ်သးလၢလီၢ်ခံအလဲၤက့ၤတစဲးဖိ သနာ်က့ဒီး ခဲခဲအံၤလၢအဝဲဒၣ် Nvidia အ company န့ၣ် အပူၤကွံာ်န့ၣ် အဝဲတ့ဝဲဒၣ်ပကိးဝဲဒၣ်လၢ advanced chip မးနီၤ, တချုးလၢအတ့ဝဲဒၣ် H2O ဘၣ်န့ၣ် အကိးဝဲဒၣ် ဘၣ်မနုၤဃိလဲၣ် တၢ်လၢ microchip န့ၣ် ပှၤတ့ဝဲဒၣ်အိၣ်ဒီး quality အအိၣ်ဝဲဒၣ်လၢစးထီၣ်ဝဲဒၣ်လၢ basic နီၤ premier advanced အိၣ်ဝဲဒၣ်ပတီၢ်ပတီၢ်, မ့မ့ၢ်လၢ advanced အီၤဒီး ပတီၢ်ထီဂ့ၤဒိၣ် နသူတၢ်ဒီးကဂ့ၤဒိၣ်မ့ၢ်ဧါ, ဒီးမ့ၢ် premier ဒီးကညးလီၤတစဲးဖိ, မ့မ့ၢ်လၢ basic အီၤဒီးခီၣ်တဃာ်လိၤလိၤ, ဒ်သိးလၢ H2O ခဲခဲန့ၣ် အပိၢ်စၢ်ဒ်သိးလၢ basic လီၤ. ဘၣ်မနုၤဃိလၢ ဘၣ်တ့ထီၣ်ဝဲဒၣ်လၢ basic လဲၣ် အကဲဝဲဒၣ်လၢ Nvidia နီၤ, Nvidia company န့ၣ် စံးတၢ်နီၤ ပှၤလၢအတ့တၢ် ပှၤလၢအဆါတၢ်န့ၣ် တ့တၢ်ဆါတၢ် market မ့ၢ်အိၣ်ဘၣ်ဒီးန့ၢ်ဘၣ်က့လီၤမ့ၢ်ဧါ, န company န့ၣ် ကရၢကစံၣ်သးလီၤမးနီၤ. ပှၤမ့ၢ်ပံၤန့ၢ်နကျဲလီၤ နဆါဘၣ်တၢ်လၢၤဘၣ်လီၤအကီ ဒီးခဲထဲလီၤတနံၤညါအံၤ တၢ်ကလုၢ်လီၤဝဲဒၣ်လၢအဝဲသ့ၣ်ဘၣ် close ဝဲဒၣ် close မ့ၢ်ဘၣ်ကဘၣ်ပတုာ်ဝဲဒၣ် ဆှၢန့ၢ်ဝဲဒၣ် H2O တခါအံၤဆူ တရူးန့ၣ် အဆူဝဲဒၣ်က့ယဲၢ် အကကွဲၢ်5005,000ညါ လၢအကဘၣ်ဆှၢန့ၢ်ဝဲဒၣ်တရူးဒီးတန့ၢ်ဆှၢဘၣ်လၢၤဘၣ်မ့ၢ်နီၤ. တချုးလၢအဆှၢန့ၢ်ဝဲဒၣ်တရူး H2O ဘၣ်န့ၣ် လၢအပူၤကွံာ်န့ၣ် အဆှၢဝဲဒၣ်ပကိးဝဲဒၣ်လၢ advanced chip မ့ၢ်နီၤ. Advanced chip န့ၣ် မၤသးလၢပတီၢ်ထီထီၣ် လၢအဂ့ၤဒိၣ်ထီၣ် အ quality ဂ့ၤထီၣ်ဘး အဖီခိၣ်န့ၣ်ဒီး စးထီၣ်ဖဲလၢ Donald Trump ထီၣ်ဝဲဒၣ် တထၢ ဒီးပိာ်ထွဲဒၣ်က့ၤလၢ Joe Biden တထၢ ဒီးအဝဲဒၣ်တၢ်ပတုာ်ဆါန့ၢ်ဝဲဒၣ်တရူးမ့ၢ်နီၤ. ဘၣ်ယိၣ်ဝဲဒၣ်တရူးန့ၣ် ကမၤန့ၢ်ဝဲတၢ်သ့ၣ်တဖၣ်ဒီးကလဲၤတ့ဒီးတၢ်လၢပတီၢ်တီတီကလဲၤဝဲဒၣ်ဆူအမဲရကၤမဲာ်ညါမ့ၢ်ဧါ. အဃိသတးန့ၣ် အမဲရကၤန့ၣ် ပတုာ်ဝဲဒၣ်လၢတဘၣ်ဆါန့ၢ်ဝဲဒၣ် company ဖျၢၣ်အံၤန့ၣ် တဘၣ်ဆှၢဆါန့ၢ်ဝဲဒၣ်တရူးဘၣ်ဃးဝဲဒၣ်လၢ advanced chip လၢၤဘၣ်. ဒီးပတဲန့ၣ် နဆါတၢ်ဒုး နတဆါဘၣ်လၢၤဘၣ်ဒုး နမူတသ့ဘၣ် နအိၣ်ဒီး company ဒီးအဝဲမၤဝဲဒၣ်ကလဲၣ်ဖဲန့ၣ် အဝဲဒၣ် Nvidia company န့ၣ် မၤဆံးလီၤဝဲဒၣ်အကံၢ်အစီ chip တခါန့ၣ် တမၤဝဲဒၣ်လၢ advanced လၢၤဘၣ် မၤဝဲဒၣ်ပတီၢ်ထီတၢၢ်လၢၤဘၣ် မၤဝဲဒၣ်လၢ H2O စံးဒၣ်န့ၣ်ဒီး quality ထီၣ်ဘးဘး ထီၣ်ဘးဘးအံၤမ့ၢ်နီၤ. လီၤဆါန့ၢ်ဝဲဒၣ်တရူးတုၤမုၢ်မဆါတနံၤညါအံၤ ဒီးတနံၤညါအံၤကဒီးဒီး ပှၤမၢကဒီးအဝဲပတုာ်ဆါန့ၢ်ကဒီးဝဲဒၣ်တရူးန့ၣ်လီၤ. တရူးအီၤဒုးန့ၢ်ဘၣ်ဝဲဒၣ် H2O လၢအပူၤကွံာ်န့ၣ် အကံၢ်အစီတထီၣ်ဘးဘၣ်. သနာ်က့တရူးဟီဒုးဒီးလၢအကစၢ်တၢ်ကူၣ်ဘၣ်ကူၣ်သ့တနီၤ ဒီးအဝဲပာ်ဖှိၣ်ဝဲဒၣ်ဒီးအမဲရကၤ အ microchip လၢပကိးဝဲဒၣ် H2O တနီၤဒီး အဝဲက့ၤပာ်ဖှိၣ်ဝဲဒၣ်အတၢ်ကံၢ်စီက့ၤထီၣ်ဘးဒီး က့ၤတ့ထီၣ်က့ၤဝဲဒၣ်အကစၢ်တၢ်မနုၤတၢ်မတၤမ့ၢ်နီၤ. အဃိန့ၣ် မ့ၢ်ဆၢသီဝဲဒၣ် H2O တခါန့ၣ် တမ့ၢ်လၢကကဲထီၣ်ဘၣ်နာ်က့ အဝဲဟးဖးဝဲဒၣ်လံလၢၤဘၣ်ဒီး မၤဝဲဒၣ်သ့က့မ့ၢ်နီၤ တၢ်ကူၣ်ဘၣ်ကူၣ်သ့အိၣ်အဖီခိၣ်န့ၣ်ဒီး နာ်က့ အဝဲဒၣ် အမဲရကၤတဲဝဲဒၣ်လၢခဲခဲ ခီဖျိသးလၢ tariff တၢ်ဒုး trade တၢ်ဒုး နမၤယၤယမၤကၣ်နၤခဲန့ၣ် ယကမၤကၣ်နၤတၢ်ထံၣ်စ့ၢ်ကီးန့ၣ်လီၤ. အဃိန့ၣ် တရူးဘျးဒီးဝဲဒၣ်လံလၢတထံၣ်လၢဘၣ်ဃးလၢ H2O န့ၣ် ဘၣ်မနုၤအဃိလဲၣ် အဝဲ ပကကွၢ်ဒီးဆူမဲာ်ညါတရူးအ technology ကလဲၤကဒီးအပိၢ်စၢ်ကလဲၤဟံးဒီး microchip ဖဲလဲၣ် အနီၢ်ကီၢ်န့ၣ် တရူးကီၢ်န့ၣ် တၢ်လၢ microchip သ့ၣ်ထံ အဝဲဒၣ် TSMC သ့ၣ်တဖၣ်န့ၣ် ဘၣ်တၢ်တ့အီၤလၢမဲာ်မ့ၢ်နီၤ မဲာ်တကလုာ်လၢအဝဲဒၣ်တၢ်ပှ့ၤန့ၢ်အီၤ တၢ် အဝဲ ပှ့ၤန့ၢ်အီၤဖီန့ၢ်အီၤလီၤဒီး ပှၤဒုးကဲထီၣ်ဝဲဒၣ်လၢ microchip သနာ်က့ခဲခဲလၢဟီၣ်ခိၣ်ချၢဒီတဖျၢၣ်အီၤဒုးဒီး အါတက့ၢ်ပှၤသ့ၣ်ညါဝဲဒၣ်လၢ TSMC လၢအကဲဝဲဒၣ် Taiwan တၢ် အခီၣ်ထံးခါန့ၣ် အမဲရကၤတ့ထီၣ်ဝဲနီၤ တ့ထီၣ်ဝဲဘျီဒုးဒီး တ့ဖဲန့ၣ် ဆါဖဲန့ၣ် အကစၢ်တၢ်လီၤမ့ၢ်နီၤ ဆါဖဲကစၢ်ကိာ်ပူၤအီၤဒုးဒီး အတဘၣ်လီၤန့ၣ်ဘၣ် စးထီၣ်ဖဲ1970 လဲၤဝဲဒၣ်လၢ globally နီၤ တၢ်သ့ၣ်ညါတဘၣ်ဃးလၢ microchip အမဲရကၤစးထီၣ်ဆါလံဘျီဒုးန့ၣ် အတၢ်တကဲးလၢၤဘၣ် အပှ့ၤဒိၣ်တလၢ ဒီးမၤဝဲတဝးလၢၤဘၣ် ဒီးမၤဝဲတဂၤဒီးဆါဝဲတဝးလၢၤဘၣ်အဖီခိၣ်န့ၣ်ဒီး အဝဲဖီၣ်လီၤစုဝဲဒၣ်ဒီးဖုၣ်ခီၣ်လၢ Asia မ့ၢ်နီၤ လၢဖုၣ်ခီၣ်ဒီး Taiwan ဒီး South Korea မၢဝဲဒၣ်အမဲရကၤ မၢဝဲဒၣ်အဝဲသ့ၣ်န့ၣ် တ့စၢၤန့ၢ်က့ၤအီၤဝဲဒၣ် chip သ့ၣ်တဖၣ်န့ၣ် တုၤလၢမုၢ်မဆါတနံၤညါအံၤန့ၣ် ဟးထီၣ်အါကတၢၢ်န့ၣ်လၢ Taiwan အဝဲန့ၣ်တခါလၢဒ်သိးပတဲထီဘိထီဘိန့ၣ်လၢ အကဲဝဲဒၣ်အမဲရကၤ ပကတဲလၢ partnership ဝဲဒၣ်ဒီး ဖုၣ်ခီၣ်မ့ၢ်ဂ့ၤ South Korea မ့ၢ်ဂ့ၤ Taiwan မ့ၢ်ဂ့ၤန့ၣ် လၢတၢ်ဂ့ၢ်တခါအံၤ ပၣ်ဃုာ်စ့ၢ်ကီးဒီး မ့ၢ်တၢ်ရ့ဖးဒိၣ်တခါညါ လၢအဝဲသ့ၣ်န့ၣ် ပျၢ်စုပျၢ်ခီၣ်လိာ်သးတသ့ဘၣ်. ဒီး စးထီၣ်လဲၤတ့ဝဲဒၣ်လၢ Asia တခီပၤဒီးမၤသးအပှ့ၤဘၣ်က့ၤ, ဒီးဆါဘၣ်ဝဲဒၣ်လၢဟီၣ်ခိၣ်ချၢဒီဖျၢၣ်လၢပှၤလီၢ်လီၢ်ကိးဝဲဒၣ်ဒီးန့ၢ်ဘၣ်က့ၤက့ၤ, လၢတၢ်ဂ့ၢ်က့ၤန့ၣ်အဃိန့ၣ်နီၤ အဝဲဒၣ် Taiwan လိၣ်ဘၣ် အမဲရကၤ အမဲရကၤလိၣ်ဘၣ် Taiwan ခီဖျိလၢတၢ်မၤသကိးသ့ၣ်တဖၣ်န့ၣ် ဖးယံာ်လံ လၢအနံၣ်လၢ10 လံဒ်သိးပတဲန့ၣ်လၢ microchip တခါအဂ့ၢ်န့ၣ်လီၤ. ဒီးဖဲဖဲန့ၣ် အဝဲဒၣ် Taiwan ဆီလီၤဝဲဒၣ် company ပကိးဝဲလၢ TSMC ပကိးဝဲဒၣ်လၢ TSMC န့ၣ် company န့ၣ် အိၣ်ဝဲဖဲလဲၣ် အဝဲအံၤ ပကိးဝဲဒၣ်လၢ TSMC Central န့ၣ် အဝဲအမဲရကၤတၢ်လီၢ်တမ့ၢ်သးလဲၤဆီလီၤသးလၢ အဝဲဒၣ် Taiwan မ့ၢ်နီၤ ဒီးလၢ South Korea မ့ၢ်ဂ့ၤ ဒီးလၢ ဖုၣ်ခီၣ်မ့ၢ်ဂ့ၤန့ၣ်လီၤ. အဝဲအံၤလၢပတဲဘၣ်လိာ်သး အမဲရကၤထိတထံၣ် တရူးထိတထံၣ် ထိလိာ်သးဂၤထံၣ်ဂၤထံၣ် ဒီးဘၣ်မ့ၢ်တဲန့ၣ် ဘၣ်ဒိဒ်သိးသိးလီၤ. ပကကွၢ်ဝဲဒၣ်တရူးဆူမဲာ်ညါန့ၣ် ကမၤဒ်လဲၣ် အ microchip ကဲတအိၣ် အကစၢ်တၢ်တအိၣ်ဒ်သိးပတဲန့ၣ် အက့ၢ်အစီတထီၣ်ဘးဘၣ် အဝဲဒၣ် အက့ၢ်အစီတထီၣ်ဘးဘၣ်မ့ၢ်နီၤ အဃိသတးန့ၣ်ဒီး အကမၤက့ၤဝဲဒ်လဲၣ် ပကွၢ် ဘၣ်မနုၤဃိ တရူးအီၤတဲဝဲဒၣ်ထီဘိလီၤ တၢ်လၢ trade war စံးဘီယဲၢ်တၢ်ဒုး tariff တၢ်ဒုးတရၢအံၤန့ၣ် တၢ်ခိတၢ်သွဲတၢ်ဒုးတရၢ မတဂၤမးတနၢၤဘၣ် တရူးတဲဝဲကဲန့ၣ်မးမးလီၤမ့ၢ်နီၤ သနာ်က့တုၤလၢဘၣ်လံလီၤဒီး ပတပျဲစ့ၢ်ကီးဘၣ် တရူးဒၣ်သးတဃုအ့ၣ်လီၤဆိပှၤညီဘၣ် ပှၤမ့ၢ်ဃုတၢ်အ့ၣ်လီၤသး သးတပျဲစ့ၢ်ကီးဘၣ်မ့ၢ်နီၤ နပျဲအဒီးဘၣ်နၤ နတပျဲလၢဘၣ်နၤလီၤအဃိန့ၣ် ဒွးဝဲ နထိထံၣ်ထိထံၣ် ထိကၣ်လီၤသးဂၤထံၣ်ဂၤထံၣ်ဒီး ပကွၢ်စၢၤဝဲလၢအကတၢၢ်မ့ၢ် အကဘၣ်ဒိနးကတၢၢ်ဖဲလဲၣ်ဂၤလဲၣ်နီၤ ခဲခဲအံၤဒီးတၢ်တဝံၤဒံးဘၣ်မ့ၢ်နီၤ လဲၤဘၣ်ဖၢလီၤ အိၣ်ဒံးတဘျုးခါဒံးလၢ Donald Trump ကဃုခွံခွးဝဲဒၣ် ဘၣ်ဃးလၢကသံၣ်ကသီ tariff ဧါ ဒီးအဝဲ ဘၣ်ဃးဝဲဒၣ်လၢ electronic device tariff ဧါသ့ၣ်တဖၣ်န့ၣ် ခဲခဲန့ၣ် ဘၣ်ယၤတၢ်ကစီၣ်တဲဝဲဒၣ် အမဲရကၤ ကီၢ်ခိၣ် Donald Trump ဟး ခွံခွးခွံခွးဝဲခဲခဲန့ၣ် ကထၢဝဲဒၣ်တရူးန့ၣ် ထီၣ်ဘးဝဲလၢ200 ဘျဲၣ်ညါလံ tariff န့ၣ် 200 ဘျဲၣ်ဒီးနသးမၤကဲလၢလိၣ်မၤအီၣ် စံးဝဲယဲၢ်လၢၤဘၣ်မ့ၢ်နီၤ ဘၣ်မနုၤဃိဒီးတၢ်အမဲရကၤတဲဝဲဒၣ်လၢတရူးကီၢ်န့ၣ် ကီၢ်ဖးလဲၢ်ညါ လိၣ်ဘၣ်ဝဲဒၣ်တၢ်ဒီဒူၣ်ဒီထၢဟဲဝဲဒၣ်လၢအမဲရကၤ ဒီးအမ့ၢ်တဟီ အလိၣ်ဘၣ်ဝဲဒၣ်တၢ်လၢအမဲရကၤ ပဟ့ၣ်တၢ်ဒိဒ်သိးပတဲတခါအံၤမ့ၢ်နီၤ H2O chip တခါအံၤနာ်က့န့ၣ် အမဲရကၤမ့ၢ်တဟ့ၣ်လၢၤဘၣ်ဒီး ပကကွၢ်စ့ၢ်ဝဲမ့ၢ်ကမၤထီၣ်ဝဲဒ်လဲၣ် ကလဲၤဟံးဝဲဖဲလဲၣ်တဖၣ်လဲၣ်. အမ့ၢ်လဲၤဟံးဝဲလၢအဂၤသ့မး တၢ်လၢ Euro နာ်က့ တ့ဆါအီၤ ယဘၣ်မနုၤဃိလဲၣ် တခဲအီၤဒီး တရူးအီၤဒီး အဝဲဖီၣ်လိာ်စုစ့ၢ်ကီးဒီး Euro ထံကီၢ်တနီၤအံၤ ဘၣ်ဃးလၢစံးဘှါယ့ဒီး ကဲအဝဲသ့ၣ်အီၤဒီးဘၣ်ဝဲဒၣ်ဒီး Donald Trump အတၢ်ဒုးဒ်သိးသိးလီၤန့ၣ် အဃိန့ၣ်ဒီး ဖီၣ်လိာ်က့ၤစု ဒ်သိးပတဲ South Korea မ့ၢ်က့န့ၣ် ဖီၣ်လိာ်က့ၤစု ဖုခီၣ်နာ်က့ ဖီၣ်လိာ်က့ၤစုဒီးအဝဲတရူးက့ အဃိသတးန့ၣ်ဒီး နဖီၣ်စုယဖီၣ်စုဒုး ကျဲကအိၣ်လၢအဝဲသ့ၣ်အဂီၢ်တဘိဘိ ပတသ့ၣ်ညါဘၣ် အဝဲအံၤလၢ tariff အတၢ်ဒုးတၢ်ယၤ ဒီးအဝဲ တၢ်ခိတၢ်သွဲတၢ်ဒုးန့ၣ် ပကကွၢ်စ့ၢ်ဝဲလဲၤဖဲလဲၣ်နီၤ. Donald Trump ဒုးမုၢ်လၢ်ဝဲဒၣ်လၢ Xi Jinping ကဟဲကိး phone ဒီးကဟဲ negotiate ဒီးအဝဲနာ်က့ ကကီၢ်ညါဘၣ်လီၤဝဲ နထံၣ်တရူးဟဲကိးယၤ phone လံန့ၣ် တရူးန့ၣ် ဆူလံန့ၣ် အဝဲဟဲဃ့ကညးယၤလံ တၢ်တဟဲလၢၤနီတဘျီ အဘၣ်သးကီၢ်ညါဝဲတကဲလၢၤဘၣ်လံ. သနာ်က့ ပကကွၢ်စ့ၢ်ဝဲကမၤတုၤဝဲဒၣ်ပှဲၤသီလၢၤမ့ၢ်နီၤ. ကဟဲဒ်ဒီဒူၣ်ဒံးမူတကိးသ့ၣ်ခဲအံၤ ပံၤပူၤပာ် ဒီးစံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤ လၢပှၤလၢဒိကနၣ်တၢ်နီၤ ကနၣ်မ့ၢ်မုာ်လၢကနၣ် ကနၣ်မ့ၢ်မုာ်လၢတမ့ၢ်တၢ်မ့ၢ်ဆူၣ်စ့ၢ်ကီးဘၣ်မ့ၢ်နီၤ အိၣ်ဒၣ်လၢပဟ့ၣ်နီၤဟ့ၣ်ခီသး မ့ၢ်မၤကလဲၤလဲၤတုၤအီၤဖဲလဲၣ်နီၤ. ဒီးပဟဲသံကွၢ်အံၤလၢ တတဲဝဲ Canada တၢ်ကစီၣ် Canada တၢ်ကစီၣ်န့ၣ် ပကတဲလဲၣ် အလီၤသူၣ်ပိၢ်သးဝးတအိၣ်လဲၣ် ခဲခဲ Canada န့ၣ် ဘူးထီၣ်လၢပှၤကမၤတၢ်ဃုထၢန့ၣ် ပှၤကမၤလီၤတံၢ်ဝဲဒၣ် ကီၢ်ခိၣ်ဒီးအဝဲတၢ်ဃုထၢဘူးထီၣ်လံနီၤ အဝဲဒၣ်စးထီၣ်ဆှၢလီၤဝဲဒၣ်လံာ်က့ဘိသ့ၣ်တဖၣ်လၢပှၤလၢကဘၣ်လဲၤ vote မ့ၢ်နကဃုထၢဖဲလဲၣ်ဖုလဲၣ်ဃုလၢပထၢ ယကွၢ်တစ့ၢ်ဝံၤစူစ့ၢ်ဝံၤစါဘၣ်ယနီတဂၤဘၣ်. ပတဲအိၣ်လၢ Canada တဲ Canada တၢ်ကစီၣ် တဲအမဲရကၤတၢ်ကစီၣ်လဲၤလိၤ တၢ် Donald Trump ဂၤဒၣ် သးတတဲဘၣ်ဒီး အဝဲဟဲပၢၢ်လီၤကိးမုၢ်နံၤတနံၤမ့ၢ်မ့ၢ် အမၤဝဲဒၣ်လၢနတဲအီၤမုာ်ယဲ အဝဲဟီဒုး ပတဲတ့ၢ်မးလၢအမၤကၠီၣ်မဲာ်ကၠီၣ်နါဝဲညီမ့ၢ်နီၤ နမၤလၢအဝဲ နမၤလၢအမဲာ်ညါတဂၤ Joe Biden တဂၤ လၢအမံခ့တဂၤဒီး အမံခ့ကရူရူကရါရါနီၤ ဟဲဒီးလ့တဂၤဒီး နၢ်လ့ခိၣ်ယၤ လၢနမံခ့တချုးဘၣ်ယၤ နဘၣ်ကွၢ်စူၣ်ညါတၢ်ကစီၣ်န့ၣ် ကၠိဖိဟဲဖျိးလီၤတဘိလံ ကၠိဟဲဖျိးလီၤတမံၤနီၤလံ လုၢ်မံၤန့ၣ် ယ့ၢ်မံၤန့ၣ် ဟဲဖျိးလီၤဒီးသီတဘိဒီးလံ နမံခ့တချုးဘၣ် နမၤ Joe Biden တမံၤ လ့တဂၤဒီးတမံၤတချုးဘၣ်နီၤ အဝဲမၤထံၣ်န့ၣ် မဲာ်ကၠီၣ်နါကၠီၣ် အဝဲဒၣ်အလီၤစ့ၣ်ဝင်စါစ့ၢ်ကီးမ့ၢ်ဒီး ပထံၣ်ဘၣ်တၢ်လၢအသီတၢ်ကဆီတလဲမနုၤမတၤမ့ၢ်နီၤ ပထံၣ်လိာ်ဒီးသးလၢကကအုတၢ်ကစီၣ်တဘိန့ၣ်လီၤ တၢ်ဘျုး.